မ်ယွၤဒီးယ့ၣ်ၡူးခရံာ်အဘျုးထူးပိာ်တီၤ လၢအအါဝဲဂီၢ်ဝဲ ဘၣ်လးပှၤစီဆှံ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဃုာ်ဒီးဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ကစၢ်ယွၤအစုတၢ်ဘၣ်တ့, ဖိအလံၤအပျဲၢ်အဘီၣ်အပှၤစီဆှံကိးဒံကိးနီၢ်ဂၤဒဲး အလိၤထူးထူးတီၤတီၤတက့ၢ်န့ၣ်, မ့ၢ်ပျ့ၤအဂံၢ်စၢ် ပှၤအဆံး တၢ်ဆၢဂ့ၤဆၢဝါလိာ်သကိးပသး ခီဖျိလၢပကစၢ်သးဘိယ့ၣ်ၡူးခရံာ်အမံၤ လၢမုၢ်ဂီၤဒီးကတီၢ်နၣ်ရံၣ်န့ၣ်လီၤ. တဂီၤညါအံၤန့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. မၤကဟးခီ ဖိဒိၣ်သရၣ်ဒိၣ် ပဆီၣ်တံၢ်သီတၢ်ဖိသရၣ် ပသရၣ်ဒိၣ်လုၢ်ဒိၣ်ပှ့ၤဒိၣ် စဲးဖိလီၤ. ဒီးဟ့ၣ်ခွဲးဟ့ၣ်ယာ်ယၤလီၤ. ယမ့တမ့ၢ်တၢ်နီတမံၤဘၣ်ဆၣ်သနာ်က့န့ၣ် ပသရၣ်ဒိၣ်လုၢ်ဒိၣ်ပှ့ၤဒိၣ် ဟ့ၣ်ခွဲးဟ့ၣ်ယာ်ယၤတဘျီဘၣ်တဘျီ လၢပကစံးကတိၤဘၣ်ယွၤအကလုၢ် ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသး ဒ်သိးအံၤအဃိလီၤမ့ၢ်နီၤ. စံးဘျုးယွၤလၢယသးဒီဖျၢၣ်လီၤ. စံးဘျုးဘၣ်က့ၤ ဖိဒိၣ်သရၣ်ဒိၣ် ပတၢ်ဖိသရၣ် သရၣ်ဒိၣ်လုၢ်ဒိၣ်ပှ့ၤဒိၣ် လၢသးဒီဖျၢၣ် စံးဘျုးဘၣ်က့ၤအီၤန့ၣ်လီၤ. တဂီၤအံၤစံးဘျုးဘၣ်က့ၤ ဖိဒိၣ်သရၣ်လုၢ်ဒိၣ်ပှ့ၤဒိၣ် ပှၤပၢၤလီၢ်ဆ့ၣ်နီၤ ဃုာ်ဒီးအပှၤစီဆှံယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး လၢသးဒီဖျၢၣ်န့ၣ်လီၤ. တၢ်ဆိကတၢၢ်ဒ်ဒီးမ့ၢ်ဒၣ်တၢ်စံးဘျုးလီၤ. ပဘၣ်စံးဘျုးကစၢ်ယွၤလီၤ. ကစၢ်ယွၤတဂၤအံၤန့ၣ် ဒိၣ်ဝဲမုာ်ဝဲ, လီၤလိၢ်လီၤလးဝဲ, ဒိးဘၣ်တၢ်စံးထီၣ်ပတြၢၤ, ဒိးဘၣ်တၢ်ယူၢ်ထီၣ်ထီမၤလၤကပီၤအမံၤန့ၣ်, အဝဲအံၤန့ၣ်မ့ၢ်တၢ်လၢအလီၤတံၢ်လီၤဆဲးလီၤ. တနံၤတနံၤပတၢ်အိၣ်မူ, ပမ့ၢ်စိာ်ကွၢ်က့ၤ ကစၢ်ယွၤအဘျုးအဖှိၣ် ပကပာ်အီၤတကပၤ, ဒီးတၢ်လဲၤခီဖျိ တၢ်မၤကွၢ်ဟီၣ်ခိၣ်အတၢ်တာ်တကပၤ, ပကသ့ၣ်ညါဘၣ်စဲဃဲၤလၢကစၢ်ယွၤအဘျုးအဖှိၣ်န့ၣ် ကျၢၤဘၢကွံာ် ဟီၣ်ခိၣ်အတၢ်မ့ၢ်တၢ်ခဲလၢာ်လီၤန့ၣ်, အဝဲယနာ်အီၤလီၤတံၢ်လီၤဆဲးလီၤ. ပဝဲပှၤဟီၣ်ခိၣ်ဖိတဘျီတဘျီန့ၣ်န့ၣ်, ပိာ်မူလၢတလါအဂီၢ်, ပိာ်မူလၢတနံၤအဂီၢ်, ပိာ်မူလၢဆံဆၢနံၤအဂီၢ်, ကစၢ်ခရံာ်အီၤန့ၣ်သိၣ်လိပှၤ ကိၣ်လၢတနံၤအဂီၢ်လီၤ. ခီဖျိလၢပတၢ်န့ၣ်န့ၣ် လဲၤတလၢကွံာ်ကစၢ်ခရံာ်, စီၤသးဒံဖျိလၢကစၢ်ခရံာ်အမဲာ်ညါဘျီ, တၢ်ခါကစၢ်ခရံာ်တအဲၣ်ဝဲစ့ၢ်ကီးဘၣ်. ယပလၢၢ်ဘၣ်အီၤဒ်န့ၣ်, ယလ့ၢ်ကွၢ်ဘၣ်အီၤဒ်န့ၣ်ဒီး, ပကတဲလဲၣ် ခံစားဘၣ်ဒ်န့ၣ်မ့ၢ်နီၤ. ကစၢ်ခရံာ်သိၣ်လိပှၤကိၣ်လၢတနံၤအဂီၢ်လီၤ. စီၤသးဒံအီၤန့ၣ်လိၣ်ဘၣ်ဝဲတလါအဂီၢ်တနံၤအဂီၢ်ဘျီ, မ့ၢ်တၢ်ကဒ်အံၤလီၤဧါ, ဒီးယဲနာ်က့ဒီးယတီက့ၤတဘၣ်အီၤလၢၤဘၣ်. ဒီးယထံၣ်ဒ်န့ၣ်ဒီး ယတဲဒ်န့ၣ်လီၤ. ယီကံလၢတၢ်ဖီလာ်တဘ့ၣ်န့ၣ်, အပူၤကွံာ်တနံၣ်ခံနံၣ်န့ၣ်န့ၣ်, အသးနါပှၢ်အလိၤန့ၣ် ပှၤကွဲးလီၤ RIP, အီကံတဘ့ၣ်အံၤ, အပူၤကွံာ်တနံၣ်ခံနံၣ်န့ၣ် သံလံ, သံဃုာ်ဒီးစီၤသးဒံ, ဘၣ်ဆၣ်သနာ်က့, တနံၤအံၤမူထီၣ်လံ, ယကးအီကံတဘ့ၣ် ယတပာ်သူၣ်ပာ်သးဘၣ်. ယဖိမုၣ်အမိၢ်ဒုးကၤတယၤဒီး ယဲနာ်က့ယဟဲကၤထီၣ်လီၤ. ထၢကူတဘ့ၣ်အီၤန့ၣ်န့ၣ် တၢ် present, ခီဖျိလၢဒီပုၢ်ဝဲၢ်တဂၤလၢ ဝ့ၢ်တီအူအပူၤစ့ၢ်ကီးန့ၣ်လီၤ. ကစၢ်ယွၤအဘျုးခဲလၢာ်လီၤ. ဒ်န့ၣ်အသိးစ့ပျိၤန့ၣ်န့ၣ် မ့ၢ်ကယဟဲခါတပာ်ဘၣ်. ဘျီယတဲယဖိဒိၣ်သရၣ်ဒိၣ်, ခွါစ့ပျိၤတပာ်ဘၣ်. တဲဝဲဒၣ်, သ့လီၤ. အတံၤအက့ၢ်အဂီၤဒီး သးက့ၢ်သးဂီၤန့ၣ် ဒ်သိးသိးလီၤဒီးဆၢကတီၢ်နၣ်ရံၣ်ဘၣ်န့ၣ် ယကၤထီၣ်ဘၣ်စ့ပျိၤ ယဖိဒိၣ်သရၣ်ဒိၣ်ကဟ့ၣ်ယၤ လၢယကက့ၤကၤအဂီၢ်ဧါ, ယနာ်အီၤကစီဒီလီၤ, ယနာ်အီၤလီၤတံၢ်လီၤဆဲးလီၤ. အဃိသတးဒီး တၢ်ဒီတဂၤညါအံၤန့ၣ် ကစၢ်ယွၤအဘျုးအဖှိၣ်ခဲလၢာ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ် အိၣ်မူတသ့လၢၤဘၣ်. ခိၣ်သၣ်ဃံတဖျၢၣ်အံၤန့ၣ် ထီၣ်ဒၣ် ထီဘိတဘိယူၢ်ဃီလီၤ. ဒ်န့ၣ်အသိး တၢ်သါထီၣ်သါလီၤစ့ၢ်ကီး တဘျီဘျီဘၣ်သါဒၣ်တဝာ်တဝာ်လီၤ. မၤကွၢ်သးန့ၣ် တဲဝဲဒၣ်လၢသွံၣ်ကျါန့ၣ်သိအါ, နကဖုန့ၣ်ဘၣ်မနုၤဘၣ်မတၤ, ဒ်န့ၣ်အသိးနစံကဲအံၤန့ၣ်လီၤကထီဧါ, ဒ်န့ၣ်အသိးနအံၣ်ကီၢ်စ့ၢ်ကီးဘၣ်မနုၤဘၣ်မတၤ, ဒီတဂၤညါန့ၣ်န့ၣ် ဟီၣ်ခိၣ်လီၤန့ၣ် ကဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအဘျုးအဖှိၣ်တခါအံၤန့ၣ် လၢလီၤ, လၢပှဲၤလီၤ. အဃိသတးဒီးယနာ်လၢ အပှၤစီဆှံတဂၤဘၣ်တဂၤစ့ၢ်ကီးန့ၣ် ကမ့ၢ်တၢ်ဒ်န့ၣ်အသိး, ဒီးယွၤဆိၣ်ဂ့ၤပှၤတုၤလၢမုၢ်တနံၤအံၤ, ကဆိၣ်ဂ့ၤပှၤဒီးကစိာ်ဆှၢပှၤတုၤလၢတၢ်လၢတၢ်ပှဲၤတစုလီၤန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. လံာ်စီဆှံတၢ်မ့ၢ်တၢ်တီ တၢတတီၤ ဒုးသ့ၣ်နီၣ်ထီၣ်က့ၤပှၤ, မ့ၢ်က ပသရၣ်လုၢ်ဒိၣ်ပှ့ၤဒိၣ်ပာ်ဖျါထီၣ်ဝဲဝံၤလံ. နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဆံးဒိၣ်လဲၣ်. ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံဆ့အကဒုပူၤလီၤ. ကဘျဲအီၤလၢနဟံၣ်အသိအချါ, ဒီးနကဒုးအီအီၤလၢနတၢ်မုၢ်လၢ်အထံကျိလီၤ. အဂ့ၢ်ဒ်အံၤ, တၢ်မူအထံထီၣ်ပၢၢ်န့ၣ် အိၣ်ဒီးနၤလီၤ. လၢနတၢ်ကပီၤအကျါန့ၣ် ပကထံၣ်ဘၣ်တၢ်ကပီၤလီၤ. မၤယံာ်ထီၣ်နဘျုးနဖှိၣ်လၢပှၤလၢအသ့ၣ်ညါနၤအဂီၢ်, ဒီးနတၢ်တီတၢ်လိၤလၢပှၤလၢအသးလိၤအဂီၢ်တက့ၢ်. မုာ်ဒိၣ်မးလီၤ. ခီဖျိယွၤကတိၤစီဆှံတၢ်မ့ၢ်တၢ်တီ, ဒ်န့ၣ်အသိး ခံတီၤတတီၤစ့ၢ်ကီးန့ၣ်န့ၣ် ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤအပူၤလီၤ. 91, 14 တုၤလၢ 16 လီၤ. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤ လၢအသ့ၣ်ညါယမံၤအဃိလီၤ. တၢ်လၢအမၤမုာ်ပသူၣ်ပသး မ့ၢ်ဒၣ်ကစၢ်ယွၤအကလုၢ်လီၤ. မုၢ်မဆါတနံၤညါအံၤ ပကနၣ်က့ၤဟီၣ်ခိၣ်အတၢ်ကစီၣ်, မ့ၢ်ထဲတၢ်လၢအမၤလီၤဘှံးသူၣ်တီသးပှၢ်, ဟီၣ်ခိၣ်ဖိအတၢ်ကစီၣ်စ့ၢ်ကီးန့ၣ် တတီလၢၤဘၣ်. နတဲတမံၤ ယတဲတမံၤ, တၢ်ဆံကိာ်ဖိန့ၣ် ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်ဘျီ ကဲထီၣ်တၢ်ဖးဒိၣ်တခါ, ဘျီဒီးပှၤလၢအပျံၤတၢ်သ့သ့ၣ်တဖၣ်အဂီၢ်န့ၣ် တၢ်ဃၢတခါ, တၢ်ပျံၤတၢ်ဖုးတခါ, တၢ်ဖံးဒီးဃာ်အီၤ, တၢ်ဖံးဒီးဘျီ တနီၤနီၤဟူးဝဲတသ့ဂဲၤတသ့, ဘျီကဲထီၣ်သးအတၢ်ဆါ အိၣ်ဝဲဒၣ် လၢပလဲၤခီဖျိဘၣ်အီၤဒီးပထံၣ်ဘၣ်အီၤ လၢမုၢ်မဆါတနံၤအံၤစ့ၢ်ကီးန့ၣ်လီၤ. ပှၤကွဲးထါသးဝံၣ်တဂၤစံးဝဲဒၣ်ဒ်အံၤ, ပၢ်ကစၢ်အဘျုးအဖှိၣ်မ့ၢ်အါအါမုၢ်မုၢ်ဒိၣ်ဒိၣ်, ကစၢ်သးဘိဘျုးဖှိၣ်န့ၣ် ဆံးဒိၣ်လဲၣ်ပတဲတသ့ ဆံးဒိၣ်လဲၣ်ပတဲတသ့, ယွၤအဘျုးအဖှိၣ်ဒိၣ်မးဆံးဒိၣ်လဲၣ်ပတဲတဘၣ်, ယွၤအဘျုးအဖှိၣ်ဒိၣ်ဝဲသၢ, တဲတသ့ ဆိကမိၣ်တလၢာ်. ကစၢ်ယွၤအဘျုးအဖှိၣ်လၢအဘၣ်ပှၤအံၤ, ဒ်ပယီၤဖိတၢ်ကတိၤစံးဝဲအသိးလီၤ. မိုးဘယ်လောက်ပဲကောင်းကောင်း အိုးမကောင်းလျှင် ရေမရနိုင်ပါ. တၢ်မ့ၢ်တၢ်တီလီၤ. တၢ်ဆိၣ်ဂ့ၤဒ်လၢလီၤ, ဘၣ်ဆၣ်ကပၢၤဖိအီၤန့ၣ် အခံမုၢ်ထူၣ်ဖျိန့ၣ် ဒိးန့ၢ်ဘၣ်ထံ, ခီဖျိဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤတသ့လ့ၤတက့ၢ်ဘၣ်န့ၣ်လီၤ. လံာ်ထါစံးထီၣ်ပတြၢၤ 70 အဆၢဖိ 12 န့ၣ် စီၤမိၤၡ့အတၢ်ထုကဖၣ်လီၤ. န့ၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ပှၤကူၣ်ဘၣ်ကူၣ်သ့တဂၤစံးဝဲဒၣ်ဒ်အံၤ, ပှၤကူပှၤကညီတဂၤလၢအဒိးန့ၢ်ဘၣ်တၢ်ဆါအအၢကတၢၢ်န့ၣ်, ခီဖျိလၢမ့ၢ်ပှၤတဂၤလၢအတသ့ၣ်ညါလီၤက့ၤအတၢ်မ့ၢ်တၢ်, တၢ်တသ့ၣ်ညါလီၤက့ၤအသးန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်သုဧၢ, ပတၢ်အိၣ်မူပတၢ်လဲၤခီဖျိလၢဟီၣ်ခိၣ်တဘ့ၣ်အံၤအပူၤန့ၣ်, မုာ်တဘျီဘျီ, ဖှီၣ်တဘျီဘျီလီၤ. တမုာ်ထီဘိ, ဒီးတဖှီၣ်ထီဘိစ့ၢ်ကီးဘၣ်န့ၣ်လီၤ. တၢ်သးဝံၣ်ဖိတယုၢ်စံးဝဲဒၣ်, တဘျီဘျီလၢတၢ်မုာ်အလီၢ်, ဒီးတဘျီဘျီလၢတၢ်ဖှီၣ်တခီန့ၣ်လီၤ. တဘၣ်မ့ၢ်ဒ်မုာ်အခါဒီးသးပ့ၤနီၣ်ကစၢ်ယွၤ, ဖှီၣ်အခါဒီးကဒူးကဒ့ၣ်တၢ်လၢကစၢ်ယွၤအလိၤန့ၣ်ဘၣ်. သးသမူလပီအတၢ်ဘၣ်ကွၢ်ဆၢၣ်မဲာ်, မ့ၢ်ဒ်သိးဒီးပကသ့ၣ်ညါအါထီၣ် ယွၤအဘျုးအဖှိၣ်နီၢ်နီၢ် လၢအဘၣ်ကစၢ်ယွၤအဖိမုၣ်ဂ့ၤဖိခွါဝါတဂၤဘၣ်တဂၤန့ၣ်လီၤ. သးသမူလပီအတၢ်ဘၣ်ကွၢ်ဆၢၣ်မဲာ်, တမ့ၢ်လၢပကတုၤဆူတၢ်ဟးဂီၤအဂီၢ်ဘၣ်. မ့ၢ်ဒ်သိးဒီးပကမၤလိန့ၢ်အါထီၣ် ယွၤအတၢ်ဆိၣ်ဂ့ၤ, ယွၤအဘျုးအဖှိၣ်လၢအဘၣ်ပှၤတခီန့ၣ်လီၤ. လၢပကအိၣ်မူတိၢ်န့ၢ်ယွၤအတၢ်မၤလိာ်, ဒီးဟးဆှဲးတၢ်အၢတၢ်သီကိးက့ၢ်ဂီၤဒဲး, ဒီးမၤဂ့ၤတၢ်အါအါစ့ၢ်ကီးန့ၣ်လီၤ. ဒ်န့ၣ်အသိး သးသမူအလပီအတၢ်ဘၣ်ကွၢ်ဆၢၣ်မဲာ်, မ့ၢ်ဒ်သိးဒီးပကမၤဂၢၢ်မၤကျၢၤက့ၤပတၢ်အိၣ်မူ, တၢ်ထံၣ်, တၢ်ဆိကမိၣ်, တၢ်ပာ်သူၣ်ပာ်သး, ဒီးလၢပတၢ်စူၢ်ယွၤနာ်ယွၤ, သုတကဒံတကဒါတဂ့ၤအဂီၢ်စ့ၢ်ကီးန့ၣ်လီၤ. တၢ်မၤကွၢ်လၢမုၢ်မဆါတနံၤအံၤခဲလၢာ်, ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သု, တၢ်အကလီကလီတပာ်နီတခါဘၣ်. ခဲလၢာ်မ့ၢ်ယွၤအတၢ်ရဲၣ်တၢ်ကျဲၤ, ဒီးယွၤအတၢ်ဆိၣ်ဂ့ၤ လၢအလီၤဘီလီၤမုၢ် လၢပဝဲကစၢ်ယွၤအဖိလံၤပျဲၢ်ဘီၣ် တဂၤဘၣ်တဂၤအဂီၢ်န့ၣ်လီၤ. တနံၤအံၤ ပကဆိကမိၣ်သကိးတၢ်ဂ့ၢ်ဖိဖုၣ်ဖုၣ်ဖိလီၤ. တၢ်သးစဲလီၤ. ထါစံးထီၣ်ပတြၢၤ 91 အဆၢဖိ 14 လီၤ. ပထုးထီၣ်တၢ်အီၤလိၤလိၤလီၤ. တၢ်သးစဲ မုၢ်မဆါတနံၤညါအံၤ, တနံၤဒီးတနံၤ ပမၤလၢာ်ကွံာ်ပတၢ်သးစဲ လၢအဘၣ်ဃးဒီးကစၢ်ယွၤ, မ့တမ့ၢ်ဘၣ်တခီဒီး တနံၤအံၤအတၢ်အိၣ်မူလၢကစၢ်ယွၤဒုးအိၣ်မူပှၤန့ၣ်, မ့ၢ်ပမၤလၢာ်ကွံာ်ပတၢ်သးစဲ ဒီးဟီၣ်ခိၣ်ဧါန့ၣ် အဝဲန့ၣ်မ့ၢ်နီၢ်တဂၤအတၢ်ဆၢတဲာ် ဒီးနီၢ်တဂၤတနံၤအတၢ်အိၣ်မူ ဒီးအတၢ်လဲၤခီဖျိန့ၣ်လီၤ. တၢ်နီၤဖးတၢ, တၢ်သးစဲ လၢအဘၣ်ထွဲဘၣ်ဃးဒီးကစၢ်ယွၤန့ၣ်လီၤ. တၢ်သးစဲဒီးယွၤ, ကဟဲစိာ်ထီၣ်က့ၤတၢ်အိၣ်မူတၢ်မၤနၢၤ, ဒီးယွၤအတၢ်ဆိၣ်ဂ့ၤ လၢအလီၤဘီလီၤမုၢ်တဖၣ်န့ၣ်လီၤ. ထါစံးထီၣ်ပတြၢၤ 91 အဆၢဖိ 14, 15, 16 န့ၣ်, ဝံသးစူၤပျဲယဖးထီၣ်အီၤတစဲးဖိ အသီကဒီးတဘျီစ့ၢ်ကီးတက့ၢ်. မ့ၢ်အသးစဲဘူးဒီးယၤဒီးယကမၤပူၤဖျဲးအီၤ, ယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, မုာ်ဒိၣ်မးလီၤ. တၢ်သးစဲလၢအဘၣ်ဃးဒီးကစၢ်ယွၤန့ၣ်, ပကထံၣ်န့ၢ်ဘၣ်က့ၤယွၤအခ့အပှၤလိၤအတၢ်အိၣ်မူအရူၢ်အသဲးအယံၤလီၤ. ပကပာ်ဖျါထီၣ်ဒၣ်ပှၤသၢဂၤဖိလၢမုၢ်ဂီၤနၣ်ရံၣ်အံၤတစဲးဖိန့ၣ်လီၤ. ပှၤတၢတဂၤန့ၣ်စီၤဒၤနံးယ့လး, ပှၤခံဂၤတဂၤန့ၣ်စီၤယိၤသး, ဒီးပှၤသၢဂၤတဂၤန့ၣ်စီၤဒၤဝံးန့ၣ်လီၤ. ပှၤသၢဂၤအံၤအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအမၤလၢာ်ကွံာ်အဆၢကတီၢ် ခီဖျိတၢ်အိၣ်မူသးစဲ ဘၣ်ထွဲဘၣ်ဃးဒီးကစၢ်ယွၤဆၢကတီၢ်ပှဲၤပှဲၤန့ၣ်လီၤ. မ်ဒ်န့ၣ်ဒီး စီၤဒၤနံးယ့လးအတၢ်အိၣ်မူ ဟဲစိာ်ထီၣ်က့ၤ တၢ်အိၣ်မူအတၢ်မၤနၢၤ လၢခ့ယုၢ်ကပိာ်ပူၤဒၣ်လဲာ် ကဲထီၣ်ခ့ယုၢ်အတံၤအသကိး, ခီဖျိယွၤအတၢ်ဆိၣ်ဂ့ၤလၢအလီၤဘီလီၤမုၢ်, စီၤယိၤသးအတၢ်အိၣ်မူတၢ်မ့ၢ်တၢ် ဟဲစိာ်ထီၣ်က့ၤတၢ်အီၣ်ကုၢ်အီပှဲၤ, တၢ်အိၣ်မူအိၣ်လၢအိၣ်ပှဲၤ လၢတၢ်ကီတၢ်ခဲတၢ်မၤကွၢ် အဆၢကတီၢ်ဒၣ်လဲာ်န့ၣ်လီၤ. ဒ်န့ၣ်အသိးစီၤဒၤဝံးအတၢ်အိၣ်မူ လီၣ်ဖျါထီၣ်က့ၤ ယွၤအလၤကပီၤန့ၣ်လီၤ. ပှၤတဖၣ်အံၤ မ့ၢ်ယွၤအခ့အပှၤလိၤ, မ့ၢ်တၢ်အိၣ်မူလၢစံးဘျုးကစၢ်ယွၤ, မ့ၢ်တၢ်အိၣ်မူလၢ ပာ်လုၢ်ပာ်ပှ့ၤတၢ်ထုကဖၣ်, ဒ်န့ၣ်အသိးမ့ၢ်စ့ၢ်ကီးတၢ်အိၣ်မူသ့ၣ်တဖၣ်လၢ အဟ့ၣ်လီၤအးလီၤအသး ဆူကစၢ်ယွၤအစုပူၤ, ဒီးပာ်စီဆှံထီၣ်အသးအဃိန့ၣ် ပသ့ၣ်ညါဘၣ်က့ၤစဲဃဲၤလၢ ပှၤသၢဂၤအံၤတၢ်အိၣ်မူအတၢ်မ့ၢ်တၢ်န့ၣ် ကဲထီၣ်က့ၤသးအဂံၢ်အဘါ လၢမုၢ်မဆါတနံၤကစၢ်ယွၤအဖိအလံၤ အပျဲၢ်အဘီၣ်သ့ၣ်တဖၣ်အဂီၢ် တဒိးကွဲဘၣ်န့ၣ်လီၤ. သးအိၣ်ဖးထီၣ်ထါစံးထီၣ်ပတြၢၤ 56 အဆၢဖိ 3, 4, ဒီးထါစံးထီၣ်ပတြၢၤ 56 အဆၢဖိ 11 ဒီးအဆၢဖိ 13 လၢသးအတၢ်ဂံၢ်တၢ်ဘါအဂီၢ် လၢမုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 56 ဆၢဖိ 3, 4, ဆၢဖိ 11 ဒီးဆၢဖိ 13 လၢအစံးဘၣ်ပှၤ, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. လၢယွၤအပူၤယကစံးထီၣ်ပတြၢၤအကလုၢ်အကထါ, ယသန့ၤယသးလၢယွၤလီၤ. တၢ်လၢတၢ်ဖံးတၢ်ညၣ်ကမၤယၤန့ၣ် ယတဘၣ်ယိၣ်ဘၣ်. ယသန့ၤယသးလၢယွၤ, ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ဆၢဖိ 13 ဒီးအကတၢၢ်န့ၣ်, အဂ့ၢ်ဒ်အံၤ, နမၤပူၤမၤဖျဲးယသးလၢတၢ်သံ, ယခီၣ်လၢတၢ်လီၤတလံၣ်န့ၣ်, ဒ်သိးယကလဲၤတၢ်လၢယွၤအမဲာ်ညါ, လၢပှၢ်မူအတၢ်ကပီၤအကျါန့ၣ်လီၤ. မုာ်ဒိၣ်မးလီၤ ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, တၢ်သးစဲလၢအဘၣ်ထွဲဘၣ်ဃးဒီးကစၢ်ယွၤ တဒိးန့ၢ်ဘၣ်တၢ်အိၣ်မူဃၣ်ကွံာ်နီတဘျီဘၣ်န့ၣ်လီၤ. ထဲဒၣ်တၢ်သးခု တၢ်လၤတၢ်ကပီၤ ဒီးတၢ်အိၣ်မူလၢအမံသူၣ်မုာ်သးတဖၣ်န့ၣ်လီၤ. လံာ်မးသဲအဆၢဖးဒိၣ် 25 အပူၤန့ၣ် ပာ်ဖျါထီၣ်ဝဲလၢလၢပှဲၤပှဲၤလီၤ. တၢ်သးစဲလၢအဘၣ်ဃးဒီးကစၢ်ယွၤန့ၣ် ကနုာ်လီၤဘၣ်ဆူ မူပူၤ ချုးဆၢ ချုးကတီၢ်န့ၣ်လီၤ. ကစၢ်ခရံာ်သိၣ်လိပှၤ ပတဲတလံ ထဲဒၣ်ကိၢ်လၢတနံၤအဂီၢ်န့ၣ်လီၤ. လံာ်မးသဲအဆၢဖးဒိၣ် 7 အဆၢဖိ 25 န့ၣ် ဒိလီၤဝဲဒၣ်ပှၤကူၣ်တၢ်သ့ လၢအသူၣ်ဟံၣ်လၢလၢၢ်ခိၣ်န့ၣ် တၢ်ဟဲစူၤ ထံလုၢ်ဘၢတၢ် ဒီးကလံၤအူဘၣ်တၢ် ဒီးတလီၤပှီၢ်ဘၣ်ဝဲဘၣ်. အဝဲဘၣ်ဃးဒီးတၢ်သးစဲလၢအဘၣ်ဃးဒီးကစၢ်ယွၤအရူၢ်အသဲန့ၣ်လီၤ. ကမၤပူၤမၤဖျဲးပှၤလၢတၢ်ကီတၢ်ခဲ, တၢ်ပျံၤတၢ်ဖုး, တၢ်ဘၣ်ယိၣ်သးအုး, ကမၤပူၤမၤဖျဲးပှၤလၢတၢ်ကဒူးကဒ့ၣ်, တၢ်ပာ်ဒ့ၣ်ပာ်ကမၣ်တဖၣ်န့ၣ်လီၤ. တၢ်လၢအမၤအသးလၢမုၢ်မဆါတနံၤအံၤခဲလၢာ်န့ၣ် ပစံးတ့ၢ်လံ, ခဲလၢာ်န့ၣ် မ့ၢ်ထဲဒၣ်လၢယွၤအလၤကပီၤအဂီၢ်န့ၣ်လီၤ. ထါစံးထီၣ်ပတြၢၤ 125 အဆၢဖိ 1, 2, ပရူၢ်အီၤဘၣ်ကိးဂၤဒဲး, ပှၤဖိသၣ်စ့ၢ်ကီးရူၢ်ဝဲဘၣ်န့ၣ်လီၤ. ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တၢ်ဟူးတဝးဘၣ်ဝဲဘၣ်, ဒီးအဝဲဆိၣ်ဝဲလီၤထူလီၤယိာ်လီၤ. ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ် တုၤအံၤဆူညါအစိၤစိၤအဃၣ်ဃၣ်လီၤ. ဝံယၤမိၣ်အဆၢဒိၣ် 5 အဆၢဖိ 13 စ့ၢ်ကီးန့ၣ် စံးပှၤလီၤ. မၤသးဒ်န့ၣ်ဒီး ပှၤလၢအသူၣ်ဆးအသးဆးန့ၣ် ကအိၣ်ဘှီၣ်ကလာ်လၢတၢ်အကတီၢ်ပူၤန့ၣ်လီၤ. အဂ့ၢ်ဒ်အံၤ, မ့ၢ်တၢ်အကတီၢ်အၢလီၤ. ဝံယၤမိၣ်အဆၢဖးဒိၣ် 5 ဆၢဖိ 13. ပှၤကညီတဂၤလၢအမူဝဲလၢကစၢ်ယွၤအဘဲကးန့ၣ်န့ၣ် ပှၤကညီဒ်သိးန့ၣ်တဂၤအတၢ်အိၣ်မူန့ၣ် ကမုာ်ဝဲကခုၣ်ဝဲ, ဒီးကဒိးန့ၢ်ဘၣ်သးအတၢ်ဃူတၢ်ဖိး လီၤတံၢ်လီၤဆဲး လၢတနံၤဘၣ်တနံၤအတၢ်အိၣ်မူအပူၤန့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. တၢ်ခံမံၤတမံၤ ဒီးအကတၢၢ်တမံၤလီၤ. တၢ်သးစဲလၢအဘၣ်ဃးဒီးဟီၣ်ခိၣ်န့ၣ်လီၤ. တၢ်နီၤဖးခံမံၤတမံၤန့ၣ် အဘၣ်ထွဲဘၣ်ဃးဒီး စီၤသးဒံအါဒၣ်တၢ်တက့ၢ်လီၤ. စီၤသးဒံသါဒၣ်လၢအနါဒ့ခံပူၤလီၤ. ပှၤမ့ၢ်တဲမၤပျံၤမၤဖုးအီၤ, ပှၤမ့ၢ်ဆှၢတၢ်ကစီၣ်လၢအလီၤပျံၤလီၤဖုးန့ၣ်န့ၣ် အဝဲစ့ၢ်ကီး ပျံၤတၢ်သ့အဃိစ့ၢ်ကီးန့ၣ်လီၤ. အသူၣ်ကညီၤအသးကညီၤသ့ တမ့ၢ်ထဲအဝဲဘၣ်. အဝဲစ့ၢ်ကီး အသူၣ်ကညီၤအသးကညီၤသ့စ့ၢ်ကီးန့ၣ်လီၤ. တဘျီတဘျီန့ၣ်န့ၣ် တယံာ်ဒံးဘၣ်, အိၣ်ဒံးဒၣ်တသီခံသီလီၤ. သရၣ်ဒိၣ်တဂၤဆဲးယၤ phone လီၤ. သရၣ်သးဧၢ, နအိၣ်ဆူၣ်အိၣ်ချ့ဧါ. မ့ၢ်ယအိၣ်ဆူၣ်အိၣ်ချ့. အိ ယနၢ်ဟူလၢ နသးသမူကတၢၢ်လံ. ဝံသးစူၤ မၤပျံၤမၤဖုးကီးယၤဒ်န့ၣ်တဂ့ၤမး. ဘျီ ယတဲမ့ၢ် နနၢ်ဟူမတၤဟးတဲတၢ်ဒ်အံၤဒ်နုၤလဲၣ်. ဘျီဒီးအဝဲနံၤဘၣ်ယၤလီၤ. ယနာ်လၢကဆါပျံၤအီၤလီၤယၤလၢအသၢ. တၢ်သးစဲလၢအဘၣ်ဃးဒီးဟီၣ်ခိၣ်န့ၣ် ကဟဲစိာ်ထီၣ်တၢ်မနုၤလဲၣ်. ကဟဲစိာ်ထီၣ်တၢ်လီၤမုၢ်လီၤဖး, ကဟဲစိာ်ထီၣ်တၢ်သူၣ်ဟးဂူာ်သးဟးဂီၤ, ဒ်လံာ်မးသဲအဆၢဒိၣ် 7 အပူၤစံးကဒီးဝဲအသိးန့ၣ်လီၤ. တၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤပှီၢ်ဝဲလီၤ. ဒီးလီၤပှီၢ်န့ၣ်သီၣ်ဒိၣ်လီၤ. လံာ်မးသဲအဆၢဒိၣ် 7 အဆၢဖိ 27, တၢ်သးစဲဒီးဟီၣ်ခိၣ်တၢ်အိၣ်မူန့ၣ် ကလီၤဂာ်ဒၣ်ဒီးဟီၣ်ခိၣ်လီၤ. စီၤၡံၣ်ၡိၣ်အတၢ်အိၣ်မူန့ၣ် ပတဲအါတဲစှၤအလီၢ်တအိၣ်ဘၣ် ဒီပုၢ်ဝဲၢ်လၢတၢ်ခဲလၢာ်သ့ၣ် ပသ့ၣ်ညါလီၤ. တၢ်မူတၢပတပတီၢ်န့ၣ် သးကဟိတတိာ်, ဒီးကစၢ်ယွၤဃုထၢ, ကစၢ်ယွၤဆိၣ်ဂ့ၤ, လီၤဘီလီၤမုၢ်ဒၣ်ကယၢၢ်, ကိးဂၤလိၣ်ဒၣ်လၢ စီၤၡံၣ်ၡိၣ်အကစၢ်လီၤ. လၢခံအတၢ်အိၣ်မူတုၤဆူတၢ်ဟးဂူာ်ဟးဂီၤလီၤ. ဒီးယွၤအလၤကပီၤအိၣ်ဖျါထီၣ်ဝဲတသ့လၢၤဘၣ်န့ၣ်လီၤ. ဒ်န့ၣ်အသိး ပှၤအသီတဂၤန့ၣ် စီၤပၤ စီၤစီလူးလီၤ. တၢ်အခီၣ်ထံး တၢ်အိၣ်မူအခီၣ်ထံးန့ၣ် မၤအသးဟိတိာ်ပိာ်တဂီၤလီၤ. ဘၣ်ဆၣ်သနာ်က့န့ၣ် ဇာတ်သိမ်းပိုင်းအတၢ်အိၣ်မူန့ၣ် စီၤပၤစီၤစီလူးအတၢ်အိၣ်မူ တမုာ်တလၤတဂ့ၤနီတစဲးဘၣ်န့ၣ် အဝဲပသ့ၣ်ညါအီၤ လီၤတံၢ်လီၤဆဲးလီၤ. ဒ်စီၤၡံၣ်ၡိၣ်အတၢ်မ့ၢ်တၢ် ဒ်စီၤပၤစီၤစီလူးအတၢ်မ့ၢ်တၢ်အသိးန့ၣ် ပှၤအံၣ်စရ့လးဖိ, ယွၤအပှၤဃုထၢလၢပျၢၤသ့ၣ်တဖၣ်စ့ၢ်ကီး, ဟးထီၣ်လၢကီၢ်အဲၤကူပတူး, စီၤမိၤၡ့ဆှၢအီၤ, စီၤမိၤၡ့အဖီခိၣ်မတၤအိၣ်လဲၣ် ကစၢ်ယွၤအိၣ်, စီၤမိၤၡ့ဝံၤအလီၢ်ခံဒီးပှၤဂီၢ်မုၢ် အိၣ်ဒီးခိၣ်နၢ်သ့ၣ်တဖၣ်စုာ်စုာ်လီၤ. ပှၤဂီၢ်မုၢ်လၢအပျံၤတၢ်ဖုးတၢ်အိၣ်အသိး, ပှၤဂီၢ်မုၢ်လၢအကဒူးကဒ့ၣ်တၢ်အိၣ်အသိး, ပှၤဂီၢ်မုၢ်လၢအပာ်ဒ့ၣ်ပာ်ကမၣ်အိၣ်အသိး, ပာ်ကမၣ်စီၤမိၤၡ့တလၢကမၣ်ဘၣ်, ပာ်ကမၣ်တုၤလၢကစၢ်ယွၤအခံအလိၤ. ပသ့ၣ်ညါဘၣ်စဲဃဲၤလၢ ပှၤလၢအယီၢ်ယုယီၢ်ယုယီၢ်ယုသ့ၣ်တဖၣ်န့ၣ် ကစၢ်ယွၤပာ်တ့ၢ်ကွံာ်အီၤလၢ ပှၢ်မုၢ်ကနၢအပူၤခဲလၢာ်လီၤ. ပှၤလၢအတုၤဆူကီၢ်တၢ်စံးပာ်န့ၣ် အကဒူးကဒ့ၣ်တၢ်တပာ်နီတဂၤဘၣ်, အပျံၤတၢ်အဖုးတၢ်တပာ်နီတဂၤဘၣ်, ကိၢ်တၢ်ဂီၤတၢ်ဘၣ်ယိၣ်သးအုး နှလုံးတုန်ရင်ခုန် မူမောအိပ်မပျော် တပာ်လၢၤနီတဂၤလၢၤဘၣ်. အနုာ်လီၤဆူကီၢ်တၢ်စံးပာ်အပူၤသ့ၣ်တဖၣ်န့ၣ် special ဂိၢ်ရှဲၣ် ခဲလၢာ်ခဲဆ့န့ၣ်လီၤ. အဃိဒီပုၢ်ဝဲၢ်လၢ တၢ်အဲၣ်အီၤသ့ၣ်တုၤဧၢ, မုၢ်မဆါတနံၤအံၤ တၢ်မၤကွၢ်အမုၢ်တနံၤလီၤ. ပအိၣ်မူ တၢ်ဘၣ်ထွဲဘၣ်ဃးဒီးကစၢ်ယွၤ, မ့တမ့ၢ်ဘၣ်တခီဒီး ဒ်တၢ်နီၤဖးခံဘီတဘီစံးဘၣ်အသိး, ပမၤလၢာ်ကွံာ်ဒံးတၢ်ပဆးပကတီၢ် လၢတၢ်သးစဲလၢအဘၣ်ဃးဒီးဟီၣ်ခိၣ်ဒ်လီၤဧါန့ၣ်, အဝဲအံၤမ့ၢ်တၢ်သံကွၢ် မ့ၢ်ကွၢ် လၢပကဘၣ်စံးဆၢအီၤ လၢပကဖျိထီၣ်, မ့တမ့ၢ်ဘၣ်တခီဒီး ပကလီၤတဲာ်ဧါ, အိၣ်ဒၣ်ခံဘီန့ၣ်လီၤ. တဘျီတဘျီယဆိကမိၣ်လီၤက့ၤယသးစီသးဒ်ဧၢ, နဲနၤဒုးကစၢ်ယွၤမ့ၢ်သးကညီၤနၤဒီး အမါ 40 မ့ၢ်တန့ၢ်နာ်က့ဒီး မ့ၢ်ထၢပှဲၤမၤပှဲၤန့ၢ်နၤဒီး 40 မ့ၢ်တပှဲၤနာ်က့ဒီး 35 မၤမ့ၢ်န့ၢ်ဒီး မ့ၢ်ကသးကညီၤဒံးနၤ, မ့မ့ၢ်လၢအကစၢ်အယံာ်အဆ့ဒုး အီၣ်မၤမယၤဘူး, ဘၣ်ဆၣ်သနာ်က့န့ၣ် အီၣ်မၤမ့ၢ်တန့ၢ်ဘၣ်ဆၣ်သနာ်က့န့ၣ် လၢအီၣ်မၤအလီၢ်ခံန့ၣ်မ့ၢ် ယွၤအတၢ်သးကညီၤကအိၣ်ဒၣ်အတၢ်လီၤန့ၣ် စီၤသးဒံနး လီၤတံၢ်လီၤဆဲးန့ၣ်လီၤ. တၢ်သးစဲဒီးဟီၣ်ခိၣ်အတၢ်အိၣ်မူန့ၣ် နကွၢ်အီၤလီၤဆီစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 18 အဆၢဖိ 7 န့ၣ်, ပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ် ဘၣ်အဖှီၣ်လီၤ. အဃိမုၢ်မဆါတနံၤညါအံၤ ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, ပသုတမ့ၢ်ဘၣ်ပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်တဂ့ၤအဂီၢ်န့ၣ်, အဝဲအံၤတနံၤဒီးတနံၤန့ၣ် ပအိၣ်မူဒီးဟီၣ်ခိၣ်ဒုး အစ့ၢ်တဘ့ၣ်ဘၣ်, ပကဘၣ်အိၣ်မူဒီးကစၢ်ယွၤလီၤ. လံာ်လူၤကၣ်အဆၢဖးဒိၣ် 16 အဆၢဖိ 19 န့ၣ်, ပကထံၣ်န့ၢ်ဘၣ်ပှၤထူးပှၤတီၤ ဒီးစီၤလါစရူးအတၢ်အိၣ်မူလီၤ. ပစံးအခါ ပ Sunday School သရၣ်မုၣ်သိၣ်လိပှၤ, စီၤလါစရူးတဂၤအံၤမ့ၢ် အိၣ်ဒီးအမူလီၢ်မူကျဲဒီတဂၤညါ, ဒီးတဲဝဲဒၣ်ထွံၣ်လ့ၣ်ကဒီးအီၤ, ဒီးအတၢ်တအိၣ်တၢ်တယၢဘၣ်, တၢ်အံးအီၤကွၢ်အီၤတအိၣ်ဘၣ်, အဃိသတးဒီး ကိးမုၢ်နံၤဒဲးန့ၣ် တဲဝဲဒၣ် လဲၤဝဲဆူသထ့ဖးဒိၣ်တဂၤအအိၣ်, ဒီးလဲၤအိၣ်ခိးသထ့ဖးဒိၣ်တဂၤ အီၣ်တၢ်အီတၢ်ဝံၤ တၢ်လၢအလီၤဆူလီၤပလ့သ့ၣ်တဖၣ်န့ၣ် အဝဲထၢအီၣ်ဝဲ ဒီးမူအဝဲဒ်န့ၣ်တနံၤဘၣ်တနံၤ. ပ Sunday School သရၣ်မုၣ်သိၣ်လိပှၤလၢပစံးစ့ၢ်ကီး, အခဲအံၤ 53 နံၣ်ကပှဲၤလီၤ. သးပ့ၤနီၣ်တသ့ဘၣ်, ခီဖျိလၢယွၤအကလုၢ် မ့ၢ်တၢ်မ့ၢ်တၢ်တီအဃိ, ပှၤထူးပှၤတီၤတဂၤအံၤန့ၣ် အတတီၢ်စီၤလါစရူးဘၣ်. အတဃါအီၤစီၤလါစရူးအီၤ, အတမၤသရီသပၤစီၤလါစရူးတၢ်နီတမံၤဘၣ်. လီၤဆူလီၤပလ့ ကထၢအီၣ်ဒၣ်ဝဲဟီ, ဒ်လဲၣ်ဂ့ၤဒ်လဲၣ်ဂ့ၤ, လၢပှၤထူးပှၤတီၤအသးပူၤန့ၣ် ယနာ်လၢ စီၤလါစရူးတအိၣ်ဘၣ်. လၢတၢ်န့ၣ်အဃိသတးဒီး တၢ်ဂ့ၤလၢပသ့ၣ်ညါမၤ, ပမ့ၢ်တမၤဘၣ်န့ၣ် လံာ်စီဆှံတဲဝဲဒၣ်တၢ်ဒဲးဘး, အဃိသတးဒီး တၢ်ဒဲးဘးအီၤ ပှၤထူးအတီၤတဂၤအံၤ, အဃိသတးဒီးနၣ်ရံၣ်ဘၣ်န့ၣ် စီၤလါစရူးဒီးဂ့ၤ ပှၤထူးပှၤတီၤတဂၤဒီးဂ့ၤ, နာ်က့အတၢ်ဂ့ၤ အဖီတၢၣ်အီၤန့ၣ် တဒ်သိးဘၣ်. လံာ်စီဆှံသိၣ်လိပှၤလၢ စီၤလါစရူးန့ၣ် လၢပၢ်အၤဘြၤဟၣ်အသးနါပှၤဒီး မ့မ့ၢ်ပှၤထူးပှၤတီၤတဂၤဒီး လၢအဝံၣ်စံးလီၤ. အဝံၣ်စံး, အဝံၣ်စံးဘျီဒုး ပတဲအတဲဆၢအလီၢ်တအိၣ်ဘၣ်. လံာ်မးသဲ အဆၢဒိၣ် 6 အဆၢဖိ 19 တုၤလၢ 21 န့ၣ် ကစၢ်ခရံာ်တဲဝဲရှဲရှဲဖိလီၤ. ခီဖျိဘၣ်ဃးဒီးပှၤလၢအသးစဲဒီးဟီၣ်ခိၣ်, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲလၢ ဝံသးစူၤ, ဖဲအလီၢ်လၢတၢ်ဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟုၣ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်ဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်စ့ၢ်ကီးလီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သု, တၢ်အလွဲၢ်လၢအအိၣ်ထီၣ်လၢမုၢ်မဆါတနံၤအံၤ ယဆိကမိၣ်တဘျီတဘျီမ့ၢ်နီၤ, ဒီးယတဲအီၤတဘျီတဘျီစ့ၢ်ကီးန့ၣ်လီၤ. မ့ၢ်ယၤခဲလၢာ် နၤနီတစဲး အတၢ်အိၣ်မူဧါ, ဟီၣ်ခိၣ်ဖိဒီး ညီနုၢ်န့ၣ် အနီၣ်ထိၣ်န့ၣ် မ့ၢ်သ့အီၤမး, ယၤခဲလၢာ် နၤနီတစဲးလီၤ. နၤတနီၤဒီးယၤတနီၤခါ ကွၢ်မၤကွၢ်မၤလၢ်သၢ အလၢနၤဒီးစှၤလၢယၤဒီးမ့ၢ်အစ့ကပံာ်တစဲးဧါ. မ့မ့ၢ်နၤခဲလၢာ် ယၤနီတစဲးခါဒုး ဆိကမိၣ်အပဆါလိာ်ကစၢ်စၢ်ဘၣ်ယၤ သ့သ့ဧါမ့ၢ်နီၤ. အဃိသတးဒီး မ့ၢ်နၤတနီၤဒီးယၤတနီၤဒီးအစ့ကပံာ်ဒံး မ့ၢ်သ့ဘၣ်ဖုးအီၤဒီးစှၤလၢယၤ ဒီးအလၢနၤအဂၤဒီးမ့ၢ်ကကိညၢ်ဒိၣ်တစဲးဧါ. နၤခဲလၢာ်ယၤနီတစဲး မ့ၢ်တအိၣ်ဖျဲၣ်ထီၣ်သဆ့န့ၣ် တၢ်အလွဲၢ်လၢအအိၣ်ထီၣ်ကဲထီၣ် ဒီးမၤအသးလၢမုၢ်မဆါတနံၤအံၤသ့ၣ်တဖၣ်န့ၣ် ကလဲၤဒၣ်အသးဒ်အံၤလီၤ. ဒီးပကစၢ်သ့ဒၣ်ဒ်အံၤလီၤဧါဒုး တသ့လ့ၤတက့ၢ်ဘၣ်န့ၣ်လီၤ. မုၢ်မဆါတနံၤအံၤ ခီဖျိလၢပှၤဟီၣ်ခိၣ်ဖိအတၢ်အဲၣ်ယွၤ ဒီးအတၢ်အဲၣ်ဟီၣ်ခိၣ်အစီၤပီၣ်သၣ်တဖီမံလၢၤဘၣ်အဃိန့ၣ်လီၤ. တၢ်လၢတကြၢးကဲထီၣ် ကဲထီၣ်, တၢ်လၢပတဆိကမိၣ် ဒီးပတထံၣ်မှံသ့ၣ်တဖၣ်ဒၣ်လဲာ် ပထံၣ်ဘၣ်လၢမုၢ်မဆါတနံၤအံၤသ့ၣ်တဖၣ်န့ၣ်လီၤ. တၢ်အုၣ်သးဒုးအိၣ်အါကံလီၤ. မ့ၢ်အုၣ်သးဒုးကဟဲထီၣ်အမျိုးမျိုးစ့ၢ်ကီးန့ၣ်လီၤ. တအုၣ်လၢၤဘၣ်, ဒီးတဲာ်ဒီးအုၣ်စ့ၢ်ကီးလၢၤဘၣ်. တၢ်အဒိဖိတခါ ပှၤအိၣ်တဂၤ, ပှၤအိၣ်တဂၤန့ၣ် တဘျီန့ၣ်န့ၣ် ပှၤမၤတၢ်ကစၢ်ဟ့ၣ်အီၤ ချင်းကြားပေါ့, မြက်ချင်းသဘောပေါ့နော်. ဘျီဒီး တဲဝဲဒၣ်ဒ်အံၤ, တနံၤအံၤန့ၣ် ယကဟ့ၣ်နၤ နဘူးနလဲဂ့ၤဂ့ၤလီၤ. နမူနဒါအိၣ်လၢနကဘၣ်ဒၢးပှဲၤထံလၢ ဆဲပီငါ ဟိခံတဖျၢၣ်အံၤအပူၤန့ၣ်လီၤ. ဒီးလၢခံကတၢၢ်န့ၣ် ပမၤန့ၢ်ဘၣ်က့ၤတၢ်မၤလိလၢ ဒီးတနံၤကလဲၤဒၢးထံလၢထံပူၤန့ၣ်ထံလၢာ်, ဘၣ်ဆၣ်သနာ်က့န့ၣ် ဆဲပီငါတဖျၢၣ်န့ၣ် ထံတအိၣ်လၢအပူၤလ့ၤတက့ၢ်ဘၣ်န့ၣ် အဝဲအံၤ ယမၤန့ၢ်ဘၣ်က့ၤတၢ်မၤလိ ဒီးယထံၣ်လီၤက့ၤယတၢ်ဂံၢ်စၢ်ဘါစၢ် ဒီးတၢ်လၢအမၤအသး လၢမုၢ်မဆါတနံၤန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ပှၤသးပှၢ်စံးဝဲ ပုၢ်မုၢ်လီၢ်ခံ ဝဲၢ်ကဘၣ်ဝံၢ်ထီၣ်, ဝဲၢ်မုၢ်လီၢ်ခံန့ၣ် ပုၢ်ကဘၣ်ဝံၢ်ထီၣ်. ဘၣ်ဆၣ်တဘျီတဘျီတၢ်မၤအသးလၢ ပုၢ်လီၢ်ခံန့ၣ် ဝဲၢ်ဝံၢ်တံၢ်, ဝဲၢ်မုၢ်လီၢ်ခံအီၤဒီး ပုၢ်ယီၢ်တံၢ်, တဘျီတဘျီ တၢ်မၤအသးဘၣ်ယၤဒ်န့ၣ်, ဒီးဖျါဘၣ်ယၤဒ်န့ၣ် လၢတၢ်လီၢ်တတီၤတီၤအပူၤစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. တၢ်ကတိၤလၢခံလီၤ. လံာ်မးသဲအဆၢဒိၣ် 11 အဆၢဖိ 28 လီၤ. ဝံသးစူၤပျဲယဖးထီၣ်အီၤတစဲးစ့ၢ်ကီးတက့ၢ်. လံာ်မးသဲအဆၢဒိၣ် 11 အဆၢဖိ 28 ဒီးတုၤလၢ 30 အကတၢၢ်န့ၣ်လီၤ. ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟံးထီၣ်ယနီၣ်ယဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်သုဧၢ, ပဟ့ၣ်လီၤပတၢ်ဝံတၢ်ယိးသ့ၣ်တဖၣ် လၢကစၢ်ယွၤအစုပူၤလံ. ထဲတမံၤ ပကဘၣ်ပလီၢ်ပသး လၢပသုတက့ၤဃ့ဝံဘၣ်က့ၤလၢကစၢ်ယွၤတဂ့ၤအဂီၢ်န့ၣ်, အဝဲအံၤမ့ၢ်တၢ်လၢပကြၢးပာ်သူၣ်ပာ်သးအီၤလီၤတံၢ်လီၤဆဲးန့ၣ်လီၤ. တဘျီတဘျီ ယစံးဒ်အံၤလီၤ. ယကတိၤတၢ်ဒီးကစၢ်ယွၤ, ကစၢ်ယွၤဧၢ, မၤပူၤမၤဖျဲးယၤ, မၤယံၤဒီးယၤ, ခီဖျိတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးအုးသ့ၣ်တဖၣ်န့ၣ်, ယပာ်ထီၣ်လၢနလိၤလီၤ. ယပာ်ထီၣ်လၢကစၢ်ယွၤအလိၤဝံၤလံ. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညးဒီးမၤမုာ်ပသးအၤမ့ၣ်. ဝံၤဒီး မ့ၢ်သီၣ်ထီၣ်ဒီးစုနံၤစုနံၤဘျီန့ၣ်, ဟဲနုာ်ကဒီးလံ, တၢ်ပျံၤတၢ်ဖုးတခါအံၤ, တၢ်သူၣ်ကနီၤသးကနီၤတခါအံၤ, မၤသးဒ်သိးပတစံးဆၢကစၢ်ယွၤလိၤလိၤ, မၤသးဒ်သိးပမၤကစၢ်ခရံာ်မလံတဘၣ်လိၤလိၤဘၣ်လိၤလိၤန့ၣ်, ယခံစားဘၣ်အီၤဒ်န့ၣ်အဃိ, ယတဲအီၤဒ်န့ၣ်, ပှၤဒ်သိးစီၤသးဒံစါန့ၣ် မ့ၢ်ကအိၣ်အီၤတနီၤသ့ၣ်သ့ၣ်ဧါဒီး, ယတီတဘၣ်ဘၣ်အဃိမ့ၢ်နီၤ, ရှိကောင်းရှိပါလိမ့်မယ်, မရှိကောင်းရင်လည်း မရှိဘူးပေါ့နော်. အဃိသတးဒီး ထဲယွၤတဂၤဧိၤ ကဟ့ၣ်ပတၢ်မုၢ်လၢ်, ဒီးပကမ့ၢ်ပှၤမၤနၢၤဃုာ်တၢ်ဒီးကစၢ်ခရံာ်လီၤန့ၣ်, တၢ်လၢယအဲၣ်ဒိးတဲအီၤလၢခံကတၢၢ်စ့ၢ်ကီးန့ၣ်လီၤ. လၢခံတစဲးမ့ၢ်ဒၣ်တၢ်စံးဘျုးလီၤ. စံးဘျုးယွၤလၢသးဒီဖျၢၣ် လၢန့ၢ်ဘၣ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ ခီဖျိလၢကစၢ်ယွၤအသးစီဆှံထိးဘၣ် ဖိဒိၣ်သရၣ်ဒိၣ် လုၢ်ဒိၣ်ပှ့ၤဒိၣ် ဒ်န့ၣ်အသိး လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ် ယဲယလဲၤတၢ်က့ၤတၢ်လၢကျဲမုၢ်ခိၣ်လီၤ. ပှၤမုၢ်သံကွၢ်ယၤသရၣ်သးဒ်ဧၢ နိၣ်ပျဲ, ယအိၣ်လၢကါပူၤ, နိၣ်လၢကါပူၤန့ၣ် ပသ့ၣ်ညါဧါ ပတဲနၤလၢနိၣ်ပျဲအီၤ ပသးမၢအီၣ်နၤန့ၣ်, ဒီးပလိၣ်ဘၣ်အီၤတၢ်ဒ်အံၤဒ်နုၤန့ၣ် တဲဝဲဒၣ်, ဒီးပအိၣ်လၢကါပူၤဒီး ပဘၣ်တဲပအိၣ်ကါ တနိၣ်လၢပအိၣ်ကါပူၤ, ပမ့ၢ်အိၣ်လၢတီပူၤအူအခါဒီး ပတဲလၢပအိၣ်လၢတီအူ, ဒ်န့ၣ်စ့ၢ်မ့ၢ်နီၤ, ပသ့ၣ်ညါဘၣ်စဲဃဲၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် ပဆီထံသီ ခရံာ်တၢ်အိၣ်ဖှိၣ် စးထီၣ်လၢပသရၣ်ဒိၣ် လုၢ်ဒိၣ်ပှ့ၤဒိၣ်ဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး, ပဆီထံသီ ခရံာ်တၢ်အိၣ်ဖှိၣ် ပပုၢ်ဒ့မုၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်တၢ်အိၣ်ဖှိၣ်နဲၣ်ရွဲၣ်န့ၣ် သ့ၣ်ညါအဝဲၢ်ခွါအဂ့ၢ် လီၤတံၢ်လီၤဆဲးလီၤ. ပဖံးသကိးမၤသကိး လၢယွၤအတၢ်သးခုကစီၣ်တၢ်ဖံးတၢ်မၤ, ပကူခရံာ်တၢ်အိၣ်ဖှိၣ်, မုၢ်တြီၢ်သီခရံာ်တၢ်အိၣ်ဖှိၣ်, လၢပူၤခရံာ်တၢ်အိၣ်ဖှိၣ်, ပလိၣ်ဘၣ်တၢ်မနုၤမနုၤမနုၤန့ၣ် အဝဲလၢယွၤဒီးပှၤကညီမဲာ်ညါ ယအံၤသးဒူဒူလီၤ. ယမဲာ်တဆှးဘၣ်. လိၣ်လၢတၢ်မၤဘူၣ်ဧါ, တစဲးခံနီတဘျီဧၢ, လိၣ်လၢတၢ်သွံၣ်ဧါ, တယံာ်ဒံးဒၣ်လဲာ်ဘၣ်, တစဲးခံနီတဘျီဘၣ်. လၢပဒီပုၢ်ဝဲၢ်ကလုာ်ဂၤသ့ၣ်တဖၣ်အမဲာ်ညါ ပမဲာ်သၣ်တဆံးဘၣ်. ခီဖျိလၢပအိၣ်ဒီးပခိၣ်ပနၢ်ယွၤပှၤစီဆှံ လုၢ်ဒိၣ်ပှ့ၤဒိၣ်လၢအဟ့ၣ်လီၤအသး လၢတၢ်မူသကိးမၤသကိး ယွၤအတၢ်သးခုကစီၣ်တၢ်ဖံးတၢ်မၤန့ၣ် တုၤလၢ မၤတနံၤညါတနံၤဒီးတနံၤညါအံၤဒီး ကပှဲၤသီဒ်လဲၣ်ဆူညါ အိၣ်လၢကစၢ်ယွၤအစုပူၤလီၤ. ပတတဲလၢအါ, ပတတဲလၢလၢအစှၤလၢၤဘၣ်နီၤ. ကစၢ်ယွၤသ့ၣ်ညါ, ပှၤကဘိသ့ၣ်ညါတသ့ၣ်ညါ အရေးတကြီးဘၣ်, အရေးကြီးလၢကစၢ်ယွၤကသ့ၣ်ညါဝဲတခီန့ၣ်လီၤ. မ်ယွၤဆိၣ်ဂ့ၤက့ၤ အပှၤစီဆှံကိးဂၤဒဲး, မ်ယွၤဆိၣ်ဂ့ၤက့ၤ ပသရၣ်ဒိၣ် လုၢ်ဒိၣ်ပှ့ၤဒိၣ်ဒီး ယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတက့ၢ်န့ၣ် မ့ၢ်ပျ့ၤဂံၢ်စၢ် တၢ်ဆၢဂ့ၤဆၢဝါ ကတိၤဒိၣ်စံးဘျုးဘၣ်က့ၤ လၢခံကတၢၢ်စ့ၢ်ကီးန့ၣ်လီၤ. သးအိၣ်တဲဒ်ဖးထီကံဒံး ဘၣ်ပံာ်တဲာ်ပာ်စၢၤအီၤလီၤ. တၢ်ဘျုးအဖီခိၣ်တၢ်ဘျုးဒိၣ်မး.